ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိ ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ် တနံၤညါအံၤ ဖဲမုၢ်ဂီၤခီတချုးဘၣ်. အဃိန့ၣ်ဒီး တဲလီၤဘၣ်က့ၤတၢ်ကစီၣ်လၢမုၢ်ဃ့ၢ်လီၤတကပၤ, တၢ်ကစီၣ်တခါအံၤန့ၣ် ယဟံးန့ၢ်လၢ AAC Asia News အဝဲကွဲးလီၤတၢ်ကစီၣ်ခိၣ်တီလၢယိၤကျိာ် တဲဝဲဒၣ် ทำพิธีส่งคืนงาช้างกลับสู่บ้านกะเหรี่ยงฤๅษีผมยาว ประดิษฐานในศาลาฤๅษีบ้านเลตองคุ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ်လၢ တနံၤညါအံၤန့ၣ် ဘၣ်တၢ်မၤဝဲဒၣ်တၢ်ရဲၣ်တၢ်ကျဲၤ လၢတၢ်ဟ့ၣ်လီၤကဒါက့ၤကဆီမဲ ကက့ၤကဒါက့ၤဝဲဒၣ်ဆူအဝဲဒၣ် ဖုအံၤသံးအဖၠါ လၢသဝီလ့တီၤခိၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ, အဝဲအံၤမ့ၢ်တၢ်သးခုလီၤ. ဒ်သိးဒီးဖဲအပူၤကွံာ်စှၤသီန့ၣ်ဒီး ပထံၣ်ဘၣ်လၢလ့တီၤခိၣ်အဝဲ သဝီသးပှၢ် ဟဲဃ့ကဒါက့ၤဝဲဒၣ်လၢတၢ် ကီၢ်ရ့ၣ်ခိၣ်အအိၣ်အဃိသတးဒီးန့ၣ်ဒီး ကီၢ်ရ့ၣ်ခိၣ်သနာ်က့နၢ်လိၤက့လီၤ. တနံၤညါအံၤန့ၣ် ကဆီမဲက့ၤကဒါက့ၤလၢအကစၢ်လီၢ်အကစၢ်ကျဲ လၢကြၢးအိၣ်ဝဲဒၣ်အလီၢ်လံ. တၢ်ကစီၣ်န့ၣ် ကွဲးလီၤဝဲဒၣ်ဖဲ 26 2 2026 ဖဲပူၤကွံာ် 2 နၣ်ရံၣ် ခါခါအံၤခီန့ၣ်ဒီး မုၢ်ဃ့ၢ်လီၤ 2 နၣ်ရံၣ်အတၢ်န့ၣ် ကဘၣ်ဝဲဒၣ်ဖဲမုၢ်ထူၣ် post လီၤဝဲဒၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ် တဲဝဲဒၣ်ဖဲတၢ်တနံၤညါအံၤန့ၣ် ပှၤမၤတၢ်ကစီၣ်န့ၣ်ဒီး ပာ်ဖျါထီၣ်ဝဲဒၣ်လၢထံဆၢကီၢ်ဆၢ လၢအူၣ်ဖၣ်တကပၤ ဖဲန့ၣ်န့ၣ်ဒီး အူၣ်ဖၣ် ကီၢ်ဆၣ်ခိၣ် အမံၤဝဲဒၣ်လၢ မၤနိၣ်ဖိနံၤ အဝဲကဲဝဲဒၣ်ပှၤပၢၤလီၢ်ဆ့ၣ်နီၤ ဒ်သိးဒီး တဲဝဲဒၣ်ကဃ့ကလီးထီၣ်ဝဲဒၣ် ကဆီမဲ ဝံၤဘျီန့ၣ် ဒ်သိးဒီးကဟံးန့ၢ်က့ၤဝဲဒၣ်ကဆီမဲ လၢပာ်လီၤဃာ်ဝဲဒၣ်လၢ အူၣ်ဖၣ်အရူပူၤန့ၣ် ကက့ၤကၠီၣ်ကဒါက့ၤဝဲဒၣ်လၢသဝီလ့တီၤခိၣ်န့ၣ်လီၤ. ဒီးဖဲန့ၣ်န့ၣ် တဲဝဲဒၣ် ပထံၣ်ဘၣ်လၢပှၤသဝီဖိ ဒီးသဝီသးပှၢ် လၢအအိၣ်ဝဲဒၣ်လၢလ့တီၤခိၣ်သ့ၣ်တဖၣ်န့ၣ် ကူကၤထီၣ်ဝဲဒၣ်ဒီးကညီအဆ့ ကညီဆ့ကူဆ့ကၤ ဟဲဟံးက့ၤဝဲဒၣ်ကဆီမဲ လၢအဝဲအူၣ်ဖၣ်အရူန့ၣ်လီၤ. ဒီးလၢ ဖဲအူၣ်ဖၣ်အဝ့ၢ်ပူၤန့ၣ်ဒီး ဖဲန့ၣ်န့ၣ် ပၢၤကီၢ်သ့ၣ်တဖၣ် ဘၣ်ဟဲအံးထွဲကွၢ်ထွဲဝဲဒၣ် တၢ်ဟ့ၣ်လီၤကဒါက့ၤဝဲကဆီမဲတဘျီညါအံၤ အတၢ်ရဲၣ်တၢ်ကျဲၤ လၢမီတီကါလၢအစံၣ်ထီၣ်စံၣ်လီၤလၢဝ့ၢ်ပူၤသ့ၣ်တဖၣ်န့ၣ်ဒီး ဘၣ်တၢ်ကွၢ်ထွဲဝဲဒၣ် ဖဲတၢ်မၤဝဲဒၣ်တၢ်ရဲၣ်တၢ်ကျဲၤလၢက့ၤကၠီၣ်ကဒါက့ၤဝဲကဆီမဲအဆၢကတီၢ်ခါန့ၣ်လီၤ. တၢ်ကစီၣ်န့ၣ်ဒီးပာ်ဖျါထီၣ်ဝဲဒၣ် လၢအပူၤကွံာ် သဝီသးပှၢ်အမံၤလၢ ဆီၣ်ကူးရိၣ်စံရံဆဲး န့ၣ် အဝဲအိၣ်လၢသဝီလ့တီၤခိၣ်န့ၣ် ဒီးပှၤလ့တီၤခိၣ်သဝီဖိသ့ၣ်တဖၣ် ပသ့ၣ်ညါလၢသဝီဝဲန့ၣ်ဒီး မ့ၢ်ဝဲဒၣ်ဖုအံၤသံးအသဝီ ဖဲန့ၣ်န့ၣ် ဒ်သိးလၢပသ့ၣ်ညါအသိး အဝဲဒၣ်ဟဲဆှၢထီၣ်ဝဲဒၣ်လံာ် ဆူတၢ်အကီၢ်ရ့ၣ်ခိၣ်အအိၣ် ဝံၤဘျီန့ၣ်ဒီး တဲဝဲဒၣ်အတၢ်လိၣ်ဘၣ်န့ၣ် လိၣ်ဘၣ်က့ၤဝဲဒၣ်လၢကဆီမဲန့ၣ် ကဘၣ်တၢ်က့ၤပာ်ကဒါက့ၤ လၢသဝီလ့တီၤခိၣ် ဘၣ်မနုၤအဃိသတးလဲၣ် တဲဝဲဒၣ်ကဆီမဲဝဲအံၤန့ၣ် မ့ၢ်ဝဲဒၣ် လ့တီၤခိၣ်အသဝီအတၢ်ထူးတၢ်တီၤ တၢ်လုၢ်ဒိၣ်ပှ့ၤဒိၣ် တၢ်ကၠီတၢ်ဆှံတခါ ဒီးပှၤလ့တီၤခိၣ်သူဝဲဒၣ်လၢ ပာ်ဝဲဒၣ်လၢအမ့ၢ်တၢ်ကၠီတၢ်ဆှံလၢသဝီပူၤ ဖဲတၢ်မုၢ်နံၤမုၢ်သီအဒိၣ်အထီသ့ၣ်တဖၣ်အဆၢကတီၢ်ခါန့ၣ်ဒီး ပှၤမၤဝဲဒၣ်တၢ်ရဲၣ်တၢ်ကျဲၤအဃိ ကဘၣ်အိၣ်ဝဲဒၣ်ဒီးကဆီမဲန့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ်တဲဝဲ งาช้างคู่บ้านคู่เมืองประจำหมู่บ้านเลตองคุ เป็นช้างโบราณ เป็นงาช้างโบราณ တဲဝဲဒၣ်ကဆီမဲတခါန့ၣ်ဒီး မ့ၢ်ဝဲဒၣ် ကဆီမဲလီၢ်လံၤ လၢယိၤဒံယၤအစိၤ ဒီးဘၣ်တၢ်ပာ်ဝဲဒၣ်လၢအမ့ၢ် တၢ်ကၠီတၢ်ဆှံလၢအအိၣ်ဝဲဒၣ်လၢဖုအံၤသံးအဖၠၣ်ပူၤ အနံၣ်ဖးယံၤဖးထီလံ, ဒီးလၢအပူၤကွံာ်န့ၣ်ဒီး ဘၣ်တၢ်အီၣ်ဟုၣ်ဝဲဒၣ်တဘျီ, ဒီးဖဲန့ၣ်န့ၣ်ဒီး ဘၣ်တၢ်လူၤဟံးန့ၢ်ကဒါက့ၤဝဲန့ၣ်လီၤ. ဝံၤလီၤန့ၣ်ဒီး တုၤမ့ၢ်လၢပှၤလူၤဟံးန့ၢ်ကဒါက့ၤဝဲဒၣ်ဘျီန့ၣ်ဒီး ဒ်သိးယတဲဂ့ၤတမူတကိးန့ၣ် ပှၤလူၤတၢ်န့ၣ်ဒီး မ့ၢ်ဝဲဒၣ် DKBA ဒီးလၢခံဘျီန့ၣ်ဒီး DKBA ဟဲအးလီၤက့ၤဝဲဒၣ်လၢ ယိၤအစုပူၤ, ဖဲန့ၣ်န့ၣ်ဒီး ယိၤပာ်တ့ၢ်ဝဲဒၣ်ဖဲ အူၣ်ဖၣ်န့ၣ် တက့ၤပာ်ဝဲဒၣ်လၢလ့တီၤခိၣ်တထံၣ်ဃီဘၣ်. အဃိသတးဒီးန့ၣ်ဒီး တၢ်ဖဲအပူၤကွံာ်စှၤသီ ပထံၣ်ဘၣ်လၢလ့တီၤခိၣ်အသဝီသးပှၢ်န့ၣ်ဒီး လဲၤဃ့ကဒါက့ၤဝဲဒၣ်လိၤလိၤလၢကီၢ်ဆၣ်ခိၣ်အအိၣ်, အဃိသတးဒီးန့ၣ်ဒီး တနံၤညါအံၤ တၢ်ဟ့ၣ်လီၤကဒါက့ၤဝဲဒၣ်ဆူသဝီလ့တီၤခိၣ်န့ၣ်လီၤ. ဝံၤဘျီန့ၣ်ဒီး အဝဲကွဲးကဒီးက့ၤဝဲ ကဆီမဲအဂ့ၢ်အကျိၤ တၢ်တခါန့ၣ် ဒ်ယတဲဂ့ၤတံၤသကိးလၢအပူၤကွံာ်လံမး, တဲဝဲဒၣ်ကဆီမဲတခါအံၤန့ၣ်ဒီး အထီဝဲဒၣ် 170 စ့တံမ့ၢ်, အဃၢဝဲဒၣ်ကံလိ 40, ဘၣ်တၢ်စိာ်ပျၢ်ဝဲဒၣ်ကစၢ်ကျီအဂီၤ လၢကဆီမဲသ့ၣ်တဖၣ်န့ၣ်အလိၤ, ဒီးမ့ၢ်ဝဲဒၣ် ကဆီမဲတခါလၢအအိၣ်ဝဲဒၣ်လၢလ့တီၤခိၣ် အဖုအံၤသံးအဖၠၣ်ပူၤန့ၣ် ဖးယံၤဖးထီလံန့ၣ်လီၤ. အဃိန့ၣ်ဒီးတဲဝဲဒၣ် မ့ၢ်ဝဲဒၣ်တၢ်လုၢ်ဒိၣ်ပှ့ၤဒိၣ်လၢ သူၣ်လၢသးတကပၤ လၢပှၤကညီဖဲလ့တီၤခိၣ်သ့ၣ်တဖၣ်အဂီၢ် တဲဝဲဒၣ်ပှၤဖဲန့ၣ်န့ၣ် စူၢ်နာ်ဝဲဒၣ်ဖုအံၤသံး ဒီးအသုဝဲသ့ၣ်တဖၣ်န့ၣ်ဒီး ဟံးဃာ်ဝဲဒၣ်သံၣ်လၤ ယဲၢ်ထံၣ် ဃံးဃီၣ်ဒီၣ်ကလာ်လီၤ. အဃိန့ၣ် ကဆီမဲဝဲအံၤန့ၣ်ဒီး ဘၣ်တၢ်သူဝဲဒၣ် လၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ လၢမုၢ်နံၤလီၤဆီသ့ၣ်တဖၣ်န့ၣ်လီၤ. ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးက့ၤဝဲဒၣ်ဆူမဲာ်ညါတစဲး တဲဝဲဒၣ် ဆီၣ်ကူး ရိၣ်စံရံဆါ အဝဲမ့ၢ်ဝဲဒၣ် လ့တီၤခိၣ်သဝီသးပှၢ် ပကိးဝဲဒၣ်လၢပှၤ ဖုအံၤသံး ခိၣ်သၣ်ဆူၣ်ထီသ့ၣ်တဖၣ်န့ၣ် အဝဲပာ်ဖျါထီၣ်ဝဲဒၣ်ဒီးပှၤမၤတၢ်ကစီၣ် တဲဝဲဒၣ်လၢယိၤကျိာ် งาช้างคือสิ่งศักดิ์สิทธิ์คู่บ้านคู่เมืองของเลตองคู กลับไปยังหมู่บ้านเพื่อนำไปประกอบพิธีทางความเชื่อ တဲဝဲဒၣ်လၢကဆီမဲဝဲအံၤန့ၣ် မ့ၢ်တၢ်ကၠီတၢ်ဆှံ လၢသဝီလ့တီၤခိၣ်သ့ၣ်တဖၣ်အဂီၢ် အဃိသတးဒီးခဲခါအံၤန့ၣ် ပကက့ၤပာ်ကဒါက့ၤ လၢအလီၢ်အကျဲကအိၣ်ဝဲဒၣ်လၢသဝီပူၤ ဒ်သိးဒီးပှၤသဝီဖိသ့ၣ်တဖၣ် အတၢ်ဘၣ်သးအသိးန့ၣ်လီၤ. ဝံၤဘျီန့ၣ်ဒီး အလၢအပူၤကွံာ်န့ၣ်ဒီး အဝဲဃ့ထီၣ်စ့ၢ်ကီးဝဲဒၣ်လၢလိၣ်ဘၣ်ဝဲဒၣ်ကျဲ လၢပှၤကမၤဂ့ၤမၤဝါထီၣ်န့ၢ်က့ၤအီၤ ဘၣ်မနုၤအဃိသတးလဲၣ် ကျဲဝဲန့ၣ်ဒီး မ့ၢ်ဝဲဒၣ်ကျဲတဘိလၢ အရ့ဒိၣ် လၢထံဆၢကီၢ်ဆၢ ကဲဘျုးကဲဖှိၣ်စ့ၢ်ကီးလၢပှၤဒူဖိသဝီဖိသ့ၣ်တဖၣ်အဂီၢ် လၢတၢ်စံၣ်ထီၣ်စံၣ်လီၤ လၢတၢ်ဟဲလၢတၢ်ဆါဟံၣ်မနုၤမတၤသ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် တၢ်သးခုဒိၣ်မး လၢပနၢ်ဟူဘၣ်က့ၤ လၢကဆီမဲန့ၣ်ဒီး က့ၤအိၣ်ကဒါက့ၤဝဲဒၣ်လၢအလီၢ်အကျဲလံန့ၣ်လီၤ. အဝဲအံၤမ့ၢ်တၢ်သးခု သးခုအိၣ်ဃုာ်စ့ၢ်ကီးပှၤ လ့တီၤခိၣ်သဝီဖိသ့ၣ်တဖၣ်စ့ၢ်ကီးန့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.